သးမုၣ် တၢ်သးမုၣ် ခရဲၣ်မုၣ်နီၤ, ခရဲၣ်တဃီၤဧါ, ခရဲၣ်ဧါ တဃီၤဧါ ကိးယလဲၣ်, တၢ်ဃီၤဧါ, ယအိၣ်ဖဲယဒ့အိၣ်တသီခံသီအံၤ, ယမၤလၢယသးကွၢ်မ့ၢ်နၤတၢ်သ့ၣ်ညါ OK နီၤ, အိၣ်ဆူၣ်အိၣ်ချ့ကညီမုၣ်ဖိနီၢ်နီၢ်ဆ့, အဝဲဟဲဟးလၢတၢ်လီၢ်တၢ်ကျဲလၢလံ, ကဘၣ်က့ၤလီၤနီၤ, တၢ်သ့ၣ်နီၣ်မးတယၣ်, ဒီပုၢ်ဒီဝဲၢ်ကီၢ်ပူၤကီၢ်ချၢ မ့ၢ်လံစးဘီကီးကီးဂၤ, အဝဲဒၣ်နီၢ်နီၢ်ဆ့ တၢ်သ့ၣ်နီၣ်မးန့ၣ် တဲယသုးခိၣ်ပှ့ၤန့ၣ်, ယက့ၤထီၣ်လၢဘီကီးမး ယက့ၤပှ့ၤယသုးခိၣ်ပှ့ၤ အိၣ်လီၤဆီသ့ၣ်မနၤနီၤ, ယဲဒၣ်န့ၣ် ယဟဲဒိတၢ်ဂီၤ, ဟဲမၤဃုဒါ, ကဘၣ်က့ၤထီၣ်ဒီးလၢဘီကီးလီၤ, ယအိၣ်ခိးဝဲဒၣ်န့ၣ် အကါဟးဂီၤတဲယၤ, ယကဘၣ်လဲၤယဒ့မုၣ်နီၢ်တၢ်ဆူၣ်အီၤမး ယဘၣ်သးအီၣ်ထီၣ်ညၣ်, ယအိၣ်သ့ၣ်ကိၣ်ယတအီၣ်ဘၣ်ထီၣ်ညၣ်ဒီး, သ့ၣ်နီၣ်ထီဘိ ဒီပုၢ်ဒီဝဲၢ်တၢ်ဘျုးလၢလၢကဟဲတ့ၢ်နီၣ်ဝဲတၢ်သ့ၣ်နီၣ်မးတယၣ်, တနံၤညါနီၢ်နီၢ်ဆ့သိးဆ့အပျိၢ်ပကညီနီၤ, မဟါန့ၣ်နီၢ်ဆ့မၤဖီကျိးန့ၣ် ဆ့အပျိၢ်ပကညီတမံၤယဲ, တနံၤညါနီၢ်နီၢ်ဆ့, ယဒီပုၢ်ဒီဝဲၢ်ကိးဂၤဒဲး ကတုၤနံၣ်ထီၣ်သီလီၤနီၤ, ဆၢမုၢ်လၢ်လၢ မၤတၢ်ဖံးတၢ်မၤလၢပှဲၤအီၤမံၤကိးဂၤဒဲးမ့ၢ်နီၤ, ပဒီပုၢ်ဒီဝဲၢ်ကိးဂၤဒဲး ကီၢ်ပူၤကီၢ်ချၢ မ့ၢ်လံစးဘီကီးနီၤ, အဝဲဒၣ်လၢဒီပုၢ်ဒီဝဲၢ်လဲၤတကိးဒီးနီၤ, အဝဲ ပဒ့မုၣ်ပဒ့ဖိဂ့ၤ လၢပဒီပုၢ်ဒီဝဲၢ်ဒီး ယနီၢ် ယကၠီမ့ၢ်ပူၤ ယနီၢ်ပၢ်ကိးအံၤမ့ၢ်နီၤ, ယဒ့မုၣ်ပၢ်ကိးအံၤမ့ၢ်နီၤ, နီၢ်ဆ့စ့ဘျုးစ့ဖှိၣ်ကိးဂၤဒဲး ပဒီပုၢ်ဒီဝဲၢ်လၢ ပကျဲးစၢးပလဲၤတၢ်ဖံးတၢ်မၤ ထီဘိန့ၣ်, အဝဲအံၤပထံၣ်လၢပပုၢ်ပဝဲၢ်မိၢ်ပၢ်ပပုၢ်လဲၤတၢ်မဲာ်ညါလၢ လဲၤစးဒးပၠးဝဲတပူၤဒီးဘၣ်ပသူၣ်မုာ်သးမုာ်သူၣ်ခုသးခုဒိၣ်မး, ပဆၢမုၢ်လၢ်လၢဒီပုၢ်ဝဲၢ်ကိးဂၤဒဲးလၢ အဝဲ ဆၢထၢၣ်မ့ၢ်ဟူမ့ၢ်ဖိး ပတၢ်လဲၤကျဲတဘျီညါမ့ၢ်နီၤ, လၢပခိၣ်ပနၢ်လၢပတၢ်ပၢၢ်ဆၢ ဆၢထၢၣ်ဒၣ်ဖးလၢဟူလၢ ပမ့ၢ်ကွၢ်အံၤလၢညါခီၣ်ထံးဖဲလၢပတၢ်ဂ့ၢ်တၢ်ကျိၤလၢညါ ကၠီၣ်မံသုတၢ်ဂ့ၢ်န့ၣ်မး NEC ခံဆၢပတီၢ်န့ၣ်မး ပမ့ၢ်ကွၢ်ပသုးမုၢ်ဒိၣ်မးလၢ ဆၢထၢၣ်တကြဲးလီၤဘၣ်န့ၣ် လၢပတၢ်ပၢၢ်ပသုး ပထံဖိကီၢ်ဖိလၢဘၣ်ဆၢထၢၣ်မ့ၢ်နီၤ, အဃိန့ၣ် ပကွၢ်လၢခဲခါအံၤန့ၣ် ပမ့ၢ်ကွၢ်လၢပထံဖိကီၢ်ဖိဆၢထၢၣ်လံနီၤ, ပအဲၣ်ဒိးဘၣ်သးလၢ ပတၢ်ပၢၢ်ဆၢပသုးမုၢ်ဒိၣ်ဆၢထၢၣ်လံမ့ၢ်နီၤ, လၢတၢ်အဲၣ်တၢ်ကွံလၢထံဖိလၢကီၢ်ဖိလၢကမျၢၢ်တၢ်အဲၣ်တၢ်ကွံန့ၣ်အဃိန့ၣ် ပကမျၢၢ်နာ်က့ဆၢထၢၣ်တၢ်အဲၣ်တၢ်ကွံတၢ်ဃူတၢ်ဖိးလၢဘၣ်ပသူၣ်မုာ်ပသးမုာ်ပသူၣ်ခုသးခုမ့ၢ်နီၤ, ပကညီအိၣ်လၢမၤတၢ်မ့ၢ်တၢ်တီဒီး အဝဲဒၣ်ပဟ့ၣ်ဂံၢ်ဘါလီၤနီၤ, ပပာ်လုၢ်ပာ်ပှ့ၤဒီးမ့ၢ်နီၤ, တနံၤညါနီၢ်ဆံးတဲန့ၣ် တၢ်လီၢ်တၢ်ကျဲလၢနီၢ်ဆံးဟဲဟးဒၣ်ဝဲမ့ၢ်ဝဲဒၣ်လၢ တီဘဲနီၤ, လၢယိၤကီၢ် ပှၤကိးဝဲမနုၤလဲၣ် ခီဟိးနီၤ, လၢခီဟိးခီစဲးနီၤ, OK ဒီပုၢ်ဒီဝဲၢ်ကိးဂၤဒဲး တၢ်သ့ၣ်နီၣ်မးတယၣ်နီၢ်နီၢ်ဆံးတဲမ့ၢ်နီၤ, အဝဲဒၣ်အမးတယၣ် ကညီမုၣ်နီၢ်နီၢ်ဆံး ဒီးထိၣ်ဒီးဆီလၢ တၢ်ကိၢ်ကျါ တၢ်ကိၢ်ကျါလၢ တၢ်လီၢ်တၢ်ကျဲ နီၤ ဒီပုၢ်ဒီဝဲၢ်ကိးဂၤဒဲး မ့ၢ်နီၢ်နီၢ်ဆံးဒုး ဟဲဘၣ်တဘျီဘျီဒုး တၢ်သ့ၣ်နီၣ်အမးတယၣ်လီၤမ့ၢ်နီၤ, OK လၢလၢ မ့ၢ်ဝဲဒၣ်ပကညီဝဲဒၣ်နာ်က့ ပနီၣ်ဘၣ်ပဒူပတဂီၤပထံပကီၢ်အံၤနီၤ, ပမၤတၢ်ဖံးတၢ်မၤမ့ၢ်လၢပှၤမ့ၢ်ဆၢဒုးပှ့ၤက့ၤလၢပဒူပတဂီၤအံၤမ့ၢ်နီၤ, တၢ်ဖျၢၣ်ဆၢက့ အဝံၤမးနီၤ. သ့ၣ်နီၣ်ထီဘိ, အယူဘၣ်ထီဘိ, တဘၣ်ကိးဂၤဒဲးနီၤ, မ့ၢ်အိၣ်ဒီးသ့ၣ်တူၢ်ဘၣ်တူၢ်ယဲဒ်ဆိကမိၣ် လီၤဘဲတန့ၢ်ဘၣ်, သးမ့ၢ်လီၤဘဲမး, ဟးအီၣ်န့ၣ်တဖျိတတိၢ်မးနီၤ, တၢ်တခါဘၣ်ဒီးအမံတဂ့ၤဘၣ်ဒီးဝဲ, အတဆၢပသ့ဘၣ်, ဖဲန့ၣ်ဘၣ်ဒီးကမံ, နီၢ်ဖးဒိၣ်နီၤ ဖးဒိၣ်သးယုၢ်ဘၣ်ကိးဂၤဒဲး အဲၣ်ဒိးဘၣ်ဘၣ်, ဟ့ၣ်ဂံၢ်ဘါနီၢ်ဆံးယဲနီၤ, ကူၣ်လၢကူၣ်ဆၢကၢမ့ၢ်အါ အဲၣ်ဒိးဘၣ်ဘၣ်.